วัสดีครับ สวัสดีครับ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဂီၤလၢအဂ့ၤ ဖုဖိဝဲဖိမုၢ်ဂၤဖးတံၢ်ကိးဂၤဒဲးနီၤ, တနံၤအံၤ နဟးက့ၤကၠီကလၢဘၣ်ဒီး လဲၤကွၢ်ယၤတကွံဖိဘျီဒီး လဲၤကွံဖိလိၤဒီး ဘီဖျၢၣ်ကွံဖျၢၣ် ဟဲဘၣ်တကိးတဘျုးဂၤညါလၢ လူဖံကၠီၤစိလဲၣ်, မ့ၢ်အီၤလၢ ပှၤနသီၣ်ဆ့ကၤတဖျၢၣ်လဲၣ် ကွံဖျၢၣ်တဖျၢၣ်ဒီး ဘၣ်မ့ၢ်အီၤလၢခဲလၢာ်လဲၣ်, เหมือนกันเป๊ะเลย လဲၤပူ ယပုၢ်ဒ့ ဆီလၢ ပုၢ်ဒ့ဆီလၢလဲၣ်, ယသရၣ်ဘၣ်ဒ်ဟးလၢတၢ်မံၤဒီး အဝဲဟးဝံၤဒၣ်လဲာ်, မနုၤလဲၣ် ပကိးမနုၤလဲၣ်, ခးတဖျၢၣ်တပျံၤဘၣ် ပူဝဲဖိကွၢ်ဒံး, ဟးဝံၤမ့ၢ်အီၤလဲၣ် ကျိချံနီၤ, ဝဲလၢဖံ နယါတၢ်တဖျၢၣ်တပျံၤဘၣ်မး, ကးဝီၤလၢဂ့ၤဒီးလၢဖံ ဝီၤလၢဂ့ၤ အိၣ်ဆူၣ်အိၣ်ချ့ဖိဒံဖိ, ပကလဲၤဃုအီၣ်, ကလဲၤထီၣ်လၢတကွံကျါဒ်နီၤ, ပကလဲၤဆှၣ်ဝဲဒၣ်လၢကစၢၢ်ကလိဒံး, မၤပူၤသ့ၣ်ဝဲသ့ၣ်ဖိဒံဖိနီၤ, ပကလဲၤဆှၣ်လိာ်ကွဲဝဲကစၢၢ်ကျါဒ်, အိၣ်လၢသုးမုၢ်ကျိတဘိလီၤ, သုးမုၢ်ကျိတဘိ, ဖုဖးဒီး ဟါ ဘၣ်ခွဲးပာ်, လၢဘိလၢ လၢဘိနီၤ, နတၢ်ဟးတၢ်တဖှဲးပိာ်ခွါလၢလဲၣ်နီၤ, ခဲလၢာ်ကစၢၢ်ဃုဂၤနီၤ. တၢ်နီၣ်ဂံၢ်မးတၢ်, ဟံးအီၣ်ကျီၢ်ကနၤဒီး, ဘၣ်ယလၢဖံကၠီၤစိခုမးလဲၣ်န့ၣ်ကွၢ်ဒံး. ပလဲၤထီၣ်လၢကစၢၢ်ဖးဒိၣ်ဖျၢၣ်အံၤဒံး, လဲၤလၢယလူဖံလၢယသရၣ်ဖုးလီၤနီၤ ဖုဖိနီၤ, ဝဲကမလၢ ဟးလၢတ့ ဝဲနဒါရၣ်, ဝဲခဲဒ်အံၤမး. ပှၤတ့လီၢ်ခံန့ၣ်ဧါ. တၢ်ခါသ့ၣ်မနုၤလၢ်တဝ့ၢ်, သ့ၣ်ဘီထံ ဖုဘိဖိ, ခူၣ်ယၤ. ဟဲပျီ, ပလီၤပီၤနီၤ, ပှၤတဂၤမၤဘျုးဒီးကွၢ်ကွၢ်ဒံး, ကွၢ်ဒံးမဲာ်သၣ်ဒံး. အဝဲနံၤညီမ့ၢ်ဝဲပျီလီၤနီၤ, အပဲအီၣ်ကိးဘိနီၤ, ကွၢ်တၢ်နံၣ်ယၤတၢ်ခဲရၤမးနီၤ, ကျီၢ်အိၣ်ပနၢ်အိၣ်လၢၤဘၣ်နီၤ, ဒီးကျီၢ်သံကၠိၣ်ယဲထီၣ်လွဲၢ် သူမွဲကျိယဲတကယၤ, ယပဲအီၣ်ကိးဘိနီၤ, ပှၤဖံးအီၣ်မၤဝဲလီၤ, ကွၢ်ပှၤထါမဒါဘၣ်နီၤ, မၤလွံၢ်ဂၤလံ, တတီၤဒီးတဂၤ တတီၤပှဲၤဂၤလၢ, လွံၢ်ဂၤမ့ၢ်ဧါ, လွံၢ်ဂၤမ့ၢ်ဧါ. မၤအူနီၢ်ဂၤလၢကၠီပှၢ်ဒီး, မ့ၢ်သရၣ်, မၤအူနီၢ်ဂၤဘၣ်ကဲကၠီပှၢ်ဒီးနီၤ. အဝဲ ပူၤသ့ၣ်ဝဲသ့ၣ်နီၤ, ပကဲအီၣ်ပှၤကညီမၤဘၣ် ဘၣ်တူၢ်နၤတူၢ်ဖှီၣ်ယဲလီၤနီၤ, ပဘၣ်ဖျါယဲနီၤ ကိးဒံကိးဂၤနီၤ, အိၣ်လၢယံၤအိၣ်ဘူးတၢ်ခဲအတၢ်အၢန့ၣ် ဘၣ်မၤ, တမၤဘၣ်ပတအီၣ်ဝဲ, ပမ့ၢ်မၤဒီး နံၣ်ဘၣ်ဘၣ်ဒီးထံထီၣ်ဘၢလၢကၠီ, တနံၣ်ညါမၤဒီးကဒီးသ့ၣ်ညါဘၣ်, ပှၤနီၤ ကအီၣ်တဘျုးနီၤ ပူၤသ့ၣ်ဝဲသ့ၣ်နီၤ ပှၤကညီဖိအီၣ်တဘျုးဘၣ်နီၤ, အံၤကိးဒံကိးဂၤအိၣ်လၢယံၤအိၣ်လၢဘူးနီၤ, တဘျုးဟၢ, တဘျုးဟၢ တဘျုးဟၢ, အံၤတဘျုးဟၢနီၤ, ပှၤလၢဂဲၤတဲသၣ်ကျါဒ်ဖးန့ၢ်နၤနီၤ, ဖးန့ၢ်လီၤအံၤ, ဝဲန့ၣ်တဲသၣ်ကျါကပူၤလၢယၤနီၤ, ဝဲဘၣ်ကွၢ်လၢပှ့ၤပှ့ၤကျိအသး, ဝဲနၤအီၣ်ဖိသၣ်လီၤမးနၤ အီၣ် တဲသၣ်ဝါခိၣ်နီၤ, အံၤနီၤ ထးတ့နီၤ, အံၤထးတ့ ထးတ့, ဝဲသ့ၣ်ဝဲသ့ၣ်ကိးဒံကိးဂၤအံၤ, ယၤအံၤတဲသၣ်အံၤ, ဘၣ်တ့ဝဲကဲလီၤနီၤ, မၤဘၣ်အီၤ, ထးတ့ဝဲမၤစုဂဲၤ, ထးတ့ဝဲ လၢကပ့ၤဝဲဒိၣ်ဖု, လၢဒိၣ်ပူၤလၢကပ့ၤအီၤဒီး ဘၣ်အိၣ်ဒီးဘ့ၣ်ယါလီၤ, အိၣ်ဒီးဘ့ၣ်ယါ, တၢ်တ့ၢ်ဘ့ၣ်န့ၣ် ထီၣ်တ့ၢ်ကမၤစု, ပှၤဒၣ်ခဲကီၢ်ခဲယါနီၤ, ခဲ ဖးလံမၤတဘ့ၣ်, ဘ့ၣ်ဘၣ်ဘ့ၣ်, မ့ၢ်ယမၤက့ၤအီၤ, ကၠီစုဘၣ်မး, မၤ, ပမၤက့ၤအီၤ, နမၤဒီး, နမတၤဂၤလၢယဘၣ်ထံၣ်တီလဲၣ်, ဂဲၤထံၣ်ဝဲ ယဲက့ၤက့ၤငါဂီၢ်ဘျီ, နအိၣ်ဖျိဃီလီၤလၢညါ, ယအိၣ်နဘိ, နဘိမတၤဒ် လၢညါယအိၣ်လၢတီအူဝဲ, အိၣ်တီအူဝဲနၤ, ပှၤတီအူသ့ၣ်ပှၤတမ့ၢ်တၢ်ခီလီၤဘၣ်, တဘျီညါပှၤတၢ်လိာ်ကွဲဘၣ်နီၤ ဘၣ်စံၣ်ဘၣ်ပျုၤဘၣ်ပျံၤဘၣ်ပှဲၤလီၤ, အိၣ်နဖိမါထီၣ်လၢကၠီလီၤအံၤ, ဖိတဘူၣ်လၢယၤ, ဖိယဲ, ဖိဘူၣ်ဘၣ်တီအူက့ၤအီၤဘၣ်လၢကၠီလီၤ ဖိက့ၤအီၤမ့ၢ်အီၤလၢအံၣ်ဆါလီၤမီၢ်မီၢ်အံၤ, မၤမၤအိၣ်တဘူၣ်လဲၣ်, မ့ၢ်ဘၣ်ဟဲမုာ်ဝဲလဲၣ်, ပှၤအိၣ်ဒီးဟံၣ်ဒီးဃီ ပှၤအိၣ်လီၤလၢပှၤဟံၣ်လီၤ, အိၣ်ပှၤကဟဲအိၣ်လၢပှၤဝဲလဲၣ်, မ့မ့ၢ်တၢ်ဘျုး, ပူၤတံၢ်ဝဲဒၣ်ကိးလံကွၢ်, ပကလဲၤဒီးဖဲလီၤ, တဝံၤအဝဲဘျး, လၢပူဖိဝဲထံလီၤယွၤလၢဘိစံယဲမး, စံက့ၤနီၤ တၢ်တဘိနီၤ, ဝဲတၢ်စုကစံနီၤ, အိၣ်ခံဘိညါညါ, လၢတဘိ, လၢတဘိ လၢတဘိထံဒုနီၤ အိၣ်ဖးဒံပူအိၣ်ဘိ တဘိစံပံနီၤ, လၢမၤကဲမ့ၣ်အူလံမး, လၢမၤကဲမ့ၣ်အူလံတဘ့ၣ်, တၢ်လီၢ်ခါကနၤလဲၣ် အသ့, ထံဆၣ်နီၤ လဲၤလဲၤလဲၤ ပူဖိ ပှၤကူၣ်မံသွဲလဲၣ်, ဖျါမ့ၢ်ဧါသ့, လဲၤလဲၤလဲၤ, အသ့န့ၣ်ဟဲဒၣ်ဖးယံာ်လံအသ့, တခါ နကစၢ်သူလီၤနီၤ သွါခါအံၤ, ဘၣ်န့ၣ်ဟဲလၢနပျဲၢ်တဒုကနၤမး, မ့မ့ၢ်တ့ကလဲၤဆ့နီၤသ့နီၤ, မ့ၢ်တၢ်ဘျုးဖးဒိၣ်, မ့ၢ်, ကိးလီၤဖိနီၤ, ဘၣ်လၢမ့ၣ်အူဒီး ဒ့ခံမးနီၤ ပူဖိဖိ ဒီးဘၣ်ယၤ, ဒီးလီၤဘၢကၢ်န့ၣ်, ပှၤတၢ်အိၣ်ဝဲ ဒီးလီၤဘၢကၢ်ယဲ လၢပှၢ်ပူၤနီၤ ပသီကွၢ်ကွံတၢ်နီၤ, တၢ်ခါလူဖံတၢ်လီၢ်မ့ၢ်ဧါ, သီကွၢ်ကွံတၢ်, တနံၣ်မ့ၢ်ဘၣ်တၢ်လံ ဘၣ်လၢ 5 နံၣ်မးဟဲကွၢ်တဘျီဧၢ, လၢပူဖိနီၤ, အကဲယလူဖံတၢ်လီၢ်တခါအံၤ ဘိဘိလၢ သူမွဲကျိလီၤ, လၢပူဖိကွၢ်သူမွဲကျိလဲၣ်, သူမွဲကျိဟဲခွဲးညၣ်ဒီးခွဲးအီၣ်ဘၣ်, ဝဲလၢပူဖိဝဲလၢ သူမွဲကျိ, ထံလီၤယွၤဆိသ့ၣ်မးဒီး လဲၤ, ထီၣ်တၢ်ပခိၣ်ဒီး, တဘျီနံၣ်ဧါ, အဒၣ်တဘျီနံၣ်မး ပဘၣ်ဟဲကွၢ်တဘျီ, ဟဲကွၢ်ဒီး ပှၤမ့ၢ်မၤလဲၣ်နီၢ်န့ၣ် ခီၣ်ဖ့ ပှၤပူဖိဖိ ယလူဖံကၠီၤဆိဃဲးတဘ့ၣ်ကနၤလဲၣ်, တဖိကွၢ်က့ၤ, တဖိက့ၤကၠီၤလၢဟံၣ်ဒံး, တၢ်ဖျါဝံၤကျဲ တၢ်ခဲသံဒီး မ့ၢ်လၢ တၢ်ဖံးသးအိၣ်ဘၣ်, မ့ၢ်ထီၣ်လၢထးလဲၣ်နီၤ, ယဲဒၣ်တၢ်တရံးခါန့ၣ်ကွၢ်န့ၣ်, အိၣ်လၢအခါအံၤတၢ်တခါအံၤ, အီၣ်န့ၣ် သ့ၣ်မုၢ်ဟါတမ့ၢ်ဘၣ်နီၤ, ဒ်သိးတၢ်ထုနီၤ, လၢန့ၣ်ပုၢ်ဖိ, လၢနပာ်ကဲပှၤကညီကီၢ်နီၤ, ပှၤကညီကီၢ်လၢပာ်န့ၣ်, ယိၤကီၢ် ယိၤကီၢ်လၢပာ်အံၤ ကၠီဖိတၢ်တနံၤဟးလိာ်ကွဲ ဒ်သိးဟးလိာ်ကွဲနီၤပုၢ်နီၤ, ဟးလိာ်ကွဲလၢပှၢ်ကျါနီၤ, ဟးဃုအီၣ်အံၤတၢ်ဒိးတၢ်လၣ်အံၤ ဟးဃုအသးခွံသၣ်အံၤနီၤ, တၢ်လီၤဆီလၢတၢ်ဖိတၢ်လံၤဒုးတအိၣ်ဘၣ်နီၤ ပုၢ်ဖိနီၤ, တၢ်စုခါဒီးဃုအကီအံၤ တၢ်ဖိတၢ်လံၤ, ဘၣ်ဟးဃုတၢ်ဒိးတၢ်လၣ်ဘၣ်လံနီၤ ပုၢ်ဖိနီၤ, န့ၣ်ဒၣ်, ဝံၤန့ၣ်, ခူၣ်ယၤ, ခူၣ်ကဲ, လူဖံကၠီၤစိခူၣ်ကဲ, ယူၢ်ဝါမဲာ်, ခဲလဲၣ်, အံၤပူဖိလဲၣ်, မူဘၣ်အိၣ်ဧါလၢဖံ, အိၣ်ဒံးနခူၣ်ကဲမးလီၤဖးယီၤမး, ကျီသံလၢယံၤဒီး, တၢ်ကဒီးကါသၣ်မ့ၢ်ဧါ. ပျး ဝဲဘီဒၣ် ဘၣ်အိၣ်ဧါ, ဖးဒိၣ်တယဲဒၣ်, အဒ့မး, အဒ့တဖျၢၣ်လီၤ, အိၣ်ဘၣ်ကဲနီၤ လဲၤထီၣ်ဃုတၢ်ဖီခိၣ်နီၤ. မ့ၢ်ပူဖိဖိလဲၣ်န့ၣ်, မ့ၢ်သၣ်လဲၣ် ပကိးမ့ၢ်သၣ်လဲၣ်, ဝဲလၢကိး ဝဲလၢကးလူဖံဒံး, လၢပူဖိဖိလဲၣ် အသၣ်တခုခု, လၢနီၤပူဖိနီၤ တၢ်ခးပအီၣ်ညါနီၤပူဖိနီၤ, နီၤ ဘၣ်ဒုးအငူၣ်လံနီၤ, ယဲနတိၢ်မူတိၢ်ဝံၣ်မးယဲတခါအံၤ, မ့ၢ်လၢဆံးဆံးဆံး, ပူဖိလဲၣ် ပှၤယပုၢ်ဒီးယၤတပှၢ်နကွၢ်လဲၣ်, ဆလးဆလး, အဒါ, နတၢ်ဒ်ဟးက့ၤအီၣ်ဘှ့ၣ်အီၣ်ဘှ့ၣ်မးလဲၣ်, ပ့ၢ်ဘၣ်နီၤ, ဘီဘီနီၤ, တၢ်ဒ်, တၢ်စူၤခါန့ၣ် နဒွဲၣ်လၢမ့ၣ်အူန့ၣ် တၢ်ယီၤခါန့ၣ် ဒွဲၣ်မ့ၣ်အူပြးလီၤ, ပဒွဲၣ်မ့ၣ်ဆိန့ၣ် ဘၣ်ထီၣ်မံၤမးန့ၣ်လီၤ မ့ၢ်ယၤလၢဘ့ၣ်, တၢ်ပျီခါလီၤပျီဆ့မးပူဖိ, ကဲတၢ်ဖိ, တၢ်ဖိတၢ်လံၤလီၤ တဲတဘၣ်ဘၣ်, တၢ်ကျိဘျဲၣ်, တၢ်ကျိဘျဲၣ်သ့ၣ်ညါမိၢ်ပှၢ်, ထိကလဲာ် ထိကလဲာ်, ထိကလဲာ်ဖိဝဲ, ထိကလဲာ်ဘျီဝဲဘိ, ပှၤသ့ၣ်တဘိလီၤ ကျီသံဝဲကျါန့ၣ်, သံနမဲာ်ညါဘိဘၣ်လံ. လါဝဲခဲလၢာ်, လၢတဘျီဘျီဘၣ်ပာ်တ့ၢ်, တဘျီဆၢတၢ်တ့ၢ်ဘၣ်ပာ်တ့ၢ်, ဟဲဖဲဃုာ်နီၤ ဟဲဖဲဃုာ်နီၤ, ဝဲဟဲဘၣ်က့ၤခူၣ်လီၤဘၣ်, ပသူလၢဟံၣ်ဧါ, ဝဲဒ်သိးပသူလၢဟံၣ်ခီၣ်ထံးန့ၣ်, ဝဲအိၣ်ဘှီလၢ်လၢာ်ကၠီဒီး ဝဲဘၣ်မၤမ့ၢ်, နမၤတၢ်ယီၤခါ, ကွၢ်စံးန့ၣ်, ဝဲ, ဖျိဖျိလၢန့ၣ်, ဖျိဖျိလၢန့ၣ်, သးကွံာ်သၣ်, သးကွံာ်သၣ်တခါဟုအကီမး, အပာ်ကသူသၣ်ဒီး, အပာ်ကသူသၣ် နီၣ်ဘူလၢ, နီၣ်ဘၣ်သးတီန့ၣ်ဒီး, တၢ်ဖဲခိၣ်သ့ဒိၣ်လံဒီး, ကနဲတဒဲ တဘိကမၤဒံး, မၤဒ်မၤ, ဒကကၠီ, ယမဒ်န့ၣ်နီၤ, ကဲ, လၢလၢလၢ, ကၠီအိၣ်လၢ, ဖျဲ မၤမီၤထူလံ, မီၤထူ ဝဲ, လဲၤပူဖိလၢ, ဒီးယထီၣ်ကနၤလဲၣ်, ကၠီဖိမၤထံနီၤ ပူဖိနီၤ, မၤသ့ဒ့နီၤ, မၤသ့ဒ့လီၤ ယကက့ၤဆီဆီသုးခိၣ်ကးနီၤ, ပတဲဝဲဒၣ်, ဆီ, မၤဃိတကတၢၢ်အိၣ်လၢ, အခီဘၣ်ကၢလၢ အခီဘၣ်ကၢ, ဒီးကယူၤ ဒီးကယူၤလၢပူဖိဖိ, ဝါ ကၠီဖိထံၣ်ဒၣ်ဂ့ၤမးနီၤ, ကၠီဖိမ့ၢ်ဖံဖီထံၣ်အဝဲတဂၤဟဲလၢမဲာ်ညါတစံၣ်ဒီး, ယၤန့ၣ် ဒီးတယူၤ, ပူဖိဝဲသ့ၣ်နီၤ, ဒီးတယူၤ, ဒီးတယူၤဒိၣ်တယူၤသ့ ယလူဖံကကါနၤဒီးပူဖိနီၤ, ယလူဖံကမၤန့ၢ်သ့ၣ်ဒ့ဒ့, ဖျဲးဒၣ်, ယုၢ်န့ၣ်, ဖျဲးအီတဝံသၣ်ဖျဲး, လၢတၢ်ဖျါအုးမဲာ်, ဒ်န့ၣ်ပူဖိအီၣ်တၢ်ဒ်န့ၣ် ယအီၣ်ဒၣ်ဘၣ်ဒံးပူဖိ, ပျိဒံး, မ့ၢ်ပျိမ့ၢ်ပူဖိဒီးလူဖံ, ထံၣ်ကၠီဧါ, ထုးလီၤဖုကဲဧါ, ဟါ, ဘၣ်လၢမံၤဘၣ်, ကၠီဝဲလၢဖဲ, ကၠီအိၣ် ကၠီအိၣ်, ဖုလီၤကုဧါ, ဖုလီၤကုနီၤ, လၢဟါ, ဖုလီၤ, န့ၣ်ဖုဖိလၢ လီၤလံဧါ, OK ဝံၤလံ, ဆ့ဝဲလီၤ, ဒီးထီၣ်သမူထီၣ်သမူ မၤဟူသ့ၣ်ဒ်သိးတရူးထီၣ်လၢတၢ်ဖီ, အဆံးထီၣ်ဝဲ, လၢအခီၣ်ထံးန့ၣ်, လၢအခီၣ်ထံး လၢသ့ၣ်ဒ့လၢအခီၣ်ထံးကျါ, ဟးအၢယါန့ၣ်, ကၠီဆံးဝဲလီၤဒီး ကၠီမၤဝဲပူသ့ၣ်ဝဲသ့ၣ်, အဝဲန့ၣ်, ကၠီဖိအီၣ်တဂၤမးဘျဲဘၣ်, သ့ၣ်န့ၣ်ကဒီး, ဖဲန့ၣ်, ယါန့ၣ်, ဆ့ဆ့ဝဲလဲၣ်, တၢ်စူၤခါကဲလီၤ အကၠီလဲလဲဒီး, ဝဲသ့ၣ်ဝဲသ့ၣ်အကၠီလဲလဲန့ၣ်ကွၢ် ဘီဖဲကွၢ် အံၤဝဲဝဲ ယၤ, ကၠီလၢ ပှၤပူဖိဖိ, ကၠီတကဲနီၤ, ပှၤသဝ့ၤမီၤတထံၣ်ခံထံၣ်မူၤမူၤလံနီၤ ပုၢ်ဝဲၢ်နီၤ, ပှၤဒဲးယီတဃဲ တၢ်တမူၤဒီး ကၠီပိၢ်မူၤလံ, မူၤပျဲမး, ကွၢ်မၤတပံၣ်ဒီး, အဲ ပုၢ်ဝဲၢ်ထံၣ်ဆးယၤ, ဒၣ် စၢ်ကွၢ်လံ, ကၠီပိၢ်စၢ်ကွၢ်ဒံးနီၤ ဒၣ်လၢ ဆၢမးဒၣ်, စၢ်ကွၢ်ဒံးမၤကလဲၣ်, ထံဆးမၤကလဲၣ်, ထံဆး, ဆၢအံၤမးနီၤ. မၤန့ၣ် မၤန့ၣ်, ယၤ, စၢ်ညါ, ဂ့ၤသံပာ်နီၤ, ထံဆး, ဆၢကွံာ်နီၤ ဆၢမးဒီး, ဝံၤဒီး ဝံၤဒီး ဆၢမး, မ့ၢ်အမၤဃၢဒီး, ထါထံညဲၢ်ဃီ နီၢ်ကွ့ဃီ, အဝံၤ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 , ဝံၤမးအီၣ်ဒၣ်, အီၣ်လၢခဲ, ပာ်တ့ၢ်, အဝံၤဝံၤဝံၤ, ဆၢ, ပုၢ်သ့ၣ်ဝဲၢ်သ့ၣ်နီၤ, အဝဲဆီသုးခိၣ်ကးနီၤ, အဝဲဒၢတယူၤခိၣ်ကး ပှၤတဲပှၤ, ယဒုးလီၤဆီ ဆီန့ၣ် အဲၣ်လိာ်သးက့ၤ, ဆီဂုာ်က့ၤနီၤ ယဟဲက့ၤမၤဆီသုးခိၣ်ကးနီၤ ပှၤသးပှၢ်လၢကျၢၤမးနီၤ, အံၤနီၤ ပအီၣ်အကၠီလၢာ်လံနီၤ, ဆွံအီၤတအိၣ်လီၤ က့ၤပာ်က့ၤလီၤ, နကွၢ်ကွၢ် ဆွံလီၤလံ, ယၤနီၤ, မၤလၢ, ယသူၣ်လၢညါကၠီ ယစၢ်ပှၤကွၢ်, သူၣ်လီၤပာ်စၢ်, ပှၤဘၣ်ယီၤကွံပူလၢ, ဖးန့ၣ်နီၤ မၤဟဲတီၤကကဲဒံးနီၤ, လၢနီၤ ပူဘိလၢန့ၣ် လၢန့ၣ် ကၠီဘိဟံးဒ့ကွၢ်လၢန့ၣ်, သးကွံသၣ်လၢန့ၣ်, သးကွံသၣ်, တကွံ, တကွံသၣ် ပူဘိလၢန့ၣ်, ယလူဖံဟးတုၤလၢန့ၣ် ယလူဖံဟးချ့မး ပူဘိဖိ နကျီမနုၤဒ်လဲၣ်ဖံ, တကွံဖိဧါ, လၢပူဘိဖိနီၤ, တၢ်တခါအံၤ အကျီကျီနီၢ်ပာ်နီၤ ပူဘိနီၤ တမ့ၢ်ဘၣ်ဒီး, အထူဒိၣ်ယၤဖဲဒီး, နချၢပှၤခံဘၣ်နီၤ ပူဘိနီၤ, နမၤကစၢ်, အကစၢ်တၢ်လီၤမး ပှၤဟဲ, မၤတၢ်အိၣ်ဒံး နီၢ်ဒါနီၤ, ဘျး ပှၤဟဲအီၣ်လိၤလိၤလီၤ. လၢလၢပခိၣ်တဖျၢၣ်ယဲၢ်, ဖးဒိၣ်နီၤ ဒိခိၣ်သၣ် လၢပူဖိလၢဒိခိၣ်သၣ်လၢန့ၣ်, က့ၤဘၢဝံၣ်မးအံၤ, မ့ၢ်လၢဝဲက့ၤဒီး ဝဲက့ၤဘၣ်ထီၣ်, နကွၢ်ယဲၢ်ဝဲအီၣ်လၢၤဘၣ်. ပူဖိဒီး ကမၤဒိခိၣ်သၣ်တဖျၢၣ်ဒံး, တၢ်ဒီး, တနံၤညါ, အါန့ၣ်မး, ဒီးတဲတဖျၢၣ်လံနီၤ ပူဖိနီၤ, အိၣ်ဒီးလၢခံဖျၢၣ်သၢဖျၢၣ်အိၣ်, အိၣ်လၢခံဖျၢၣ်သၢဖျၢၣ်မ့ၢ်န့ၣ် တၢ်တခါအံၤ လၢဖံကၠီၤဆၢကျီမးတဃဲၤဒံး, နကွၢ်ဒံး ပူဖိလၢ, ပျးဖး အခိၣ်ဘၣ်နဘၣ်နီၤ. နီၢ်ပူဖိဝဲၢ်ဖိအံၤ ကၠီဖိကလဲၤတိၢ်ဒိခိၣ်သၣ်, ဘၣ်ထီၣ်တၢ်ကပၤနီၤ ဒီးတၢ်ဘျ့ဘၣ်. တၢ်ကပၤဟီဖးန့ၣ် အိၣ်ဒံးဖျၢၣ်ဒံး. လိၣ်န့ၣ်နီၤ ဒိၣ်ခိၣ်သၣ်နီၤ ဖုဖုဖိ လၢလံ ဒီးဖုဖိလၢ ပဒဲလဲၤထၢဒိၣ်ခိၣ်သၣ်နီၤ န့ၣ်တဘျီဖျၢၣ်လံ. ပတဲလံနီၤ ဖုဖိနီၤ တၢ်တဘျီဖးဒိၣ်မးနီၤ နဝ့ၤဝါန့ၣ်လီၤ န့ၣ်ဧါ န့ၣ်လၢၤဘၣ် နဝါတဘိဒံး ဝါတမ့ၢ်သ့ၣ်ဧါ တၢ်ပလဲၤကျီၢ်ဘၣ်ဒ်နဝ့ၤဒၣ်န့ၣ်ဘၣ်နီၤ ဒါနီၤ. ဒါနတၢ်ခါပှၢ်လံနီၤ န့ၣ်တဃံဒံးမး နီၢ်လီၤဘျံးဖးဒိၣ်မး အဒါ နတၢ်လီၤဘျံးဖးဒိၣ်မးလဲၣ်နီၤ ဒီးတၢ်စူၤခါယၤကျဲဘျ့လၢၤဘၣ်. ငါဖါတံၢ်နီၤ တကွံသၣ်အဘၣ်တၢ်ယီၤယၤအသၣ်ဆံးနီၤ မ့မ့ၢ်လၢမ့ၢ်ဘၣ်လၢတၢ်စူၤခါဒီးအသၣ်ဒိကဲးနီၤ တၢ်ယီၤခါယၤမၤသးပြံကဲး ပြံပြံနီၤ ဒါနီၤ ဒ်သိးအီၣ်ဝဲထံတဘျဲၣ်ဘၣ်နီၤ လၢန့ၣ်တဖုယံၤန့ၣ် အဖုန့ၣ်အပှၢ်န့ၣ် အပှၢ်ဖးဒိၣ် သၣ်ဖးဒိၣ် လၢဖုဘိလၢအတပြံတပြံဘၣ် ရဘံ ယၤတၢ်ခါဒီး ချီလီၤ ချီလီၤ သးကွံတၢ်တဖုအံၤ ကလီၤလံ ကလီၤလံ မၤကဘၢဘၢ လၢဖီၣ်တဂၤဧၢ လီၤလံ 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 ဖီၣ် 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 လီၤလံ လီၤလံ ပှဲၤပှဲၤမံချံ လဲၤ ပူၤလဲၤ ပူၤပူၤပူၤ ကၠီပူၤ ကိးကွံသၣ် ကၠီတၢ်ဖုအသၣ်ဒိၣ်မးနီၤ, ဘီ ပျံၤ, ပာ်ခံသီသၢသီမံလီၤနီၤအံၤ, ကျီဝံၤလၢတၢ်ဝဲယၤ မ့ၢ်လၢ ဘီန့ၣ် ဘီမနုၤလဲၣ်တခါအံၤ, ဘီဟီၣ်ခိၣ်လာ်နီၤ, ဘီဟီၣ်ခိၣ်လာ်နီၤ, ကနၣ်, ဖုဖိဝဲၢ်ဖိနီၤ ပကအဲၣ်လီၤပြံလီၤနီၤ, အဝဲ အဲၣ်လီၤတသံၣ်တသံၣ်နီၤ, က့ၤယီၤအါယၤကဲး မ့ၢ်အိၣ်ဒီးဖုယဲၢ်က့ၤယီၤ တအဲၣ်မုာ်ဘၣ်ဘၣ်, အဝဲ ကျီလီၤဖုယီၤ တသံၣ်တသံၣ်, အဝဲကသ့လၢခးပူၤနီၤ, ဆူလီၤလၢခးပူၤလီၤ က့ၤယီၤဘၣ်အါယၤကဲး, က့ၤယီၤန့ၣ်အသံၣ်အါကဲးမး, မၤဒီဖုယဲၢ်န့ၣ် အဝဲကြီခံဖု သၢဖုယဲၢ်န့ၣ်လီၤ. သ့ၣ်ဂ့ၤမး ဖုဖိဖိအံၤ ဖုဖိနီၤ လၢဃာ်ပူၤလီၤ, မ့ၢ်က့ၤဝံကကြီလံယၤ, က့ၤဝံန့ၣ်ကြီလၢက့ၤဝံကန့ၢ်ဒံး, ဘၣ်က့ၤလီၤဒီးကစၢၢ်ဖးထီ အံၤ, ဒီး ဟးဃုညီနီၤ လၢဘၣ်က့ၤဝံဝံကဲဘၣ်, လၢဘၣ်က့ၤဝံခါ လဲၤချ့ဘျ့ယဲဒုးဖးန့ၣ်, မူခိၣ်စူၤပၠးယဲ လၢလံ လၢဖံလၢလံ, ဒိၣ်ခိၣ်သၣ်အိၣ်ဒံးလၢဖံ, နီၢ်တိၢ် ဟံၣ်ဒံးနီၢ်တိၢ်ဒံး, ပှၤထီဧါ, နတၢ်ဖုၣ်ဖုၣ်ဒီး, အလၢဖံနတၢ်ဖုၣ်ဖုၣ်လဲၣ်နတၢ်န့ၣ်. မၤန့ၢ်ကီး မၤန့ၢ်ကီး, ပုၢ်သ့ၣ်ဝဲၢ်သ့ၣ်နီၤ, ပဟဲလၢတကွံကျါနီၤ ပကိးဝဲကွံသၣ်ဝံၤလံနီၤ, ပဟဲကိးဝဲတဂၤနီၤ, ပကိးဝဲကွံသၣ်ဝံၤ ပကက့ၤလီၤဒီးလီၤနီၤ, န့ၣ် ဘိးကပှဲၤဃာ်အီၤက့ၤ ဘျၢဘျၢပှဲၤနီၤ ဃာ်ဖိဘျၢနီၤ, ဒိၣ်ကိၢ်သၣ်ယဲဒီးတကွံသၣ်ယဲနီၤ, တကွံကျီ ကိးဝဲတကွံကျီနီၤ ဟဲတကွံကျီ, ကိးဝဲသးဒီးသးလၢ ကိးဒံကိးဂၤ, ကန့ၣ်လီၤမး အခါခါဒိၣ်လီၤမးနီၤ. ပှၤဖိနီၤ က့ၤလၢဟံၣ်နီၤ, က့ၤလၢဟံၣ်, က့ၤလၢဟံၣ်ဘၣ် က့ၤလၢဒဲးမ့ၢ်, က့ၤလၢဒဲးနီၤ ပှၤဖိနီၤ, ပှၤဝဲတကိးလၢဒဲးထံၣ်နီၤ, ပမ့ၢ်တၢ်ဒိးတၢ်လၢ်ယဲတကွံသၣ်နီၤ, တၢ်ကိးဒံကိးဂၤလဲၣ် ပဟဲထီၣ်ပှဲၤဂၤလဲၣ်, ဃုဂၤ, ဃုဂၤနီၤ, ဃုဂၤတၢ်ဒိးတၢ်လၢ်, န့ၣ်ဒိၣ်ကိၢ်သၣ်ပှဲၤဖျၢၣ်လဲၣ်, ပှၤဒိၣ်ကိၢ်သၣ်မူကိးန့ၣ်အဖျၢၣ် 20 30 အသိး, လၢသးကွံသၣ်မးယဲၢ်ဖျၢၣ်, ကးဝဲလဲၣ်န့ၣ်, ပှၤကွံသၣ်ခံဃးသၢဃးလၢကျဲအိၣ်လံဒီး, ဒိးတလၢာ်ဒီး နမၤခံဖျၢၣ်လီၤလီၤဒီး, ကန့ၣ်ပကစၢ်ဝဲ အဲၣ်ဃုဂၤဃုဖျၢၣ်လံဒီး, ကွံသၣ်, ကွံလၢပျၢၤ, လၢမီၢ်ဟ့ၣ်ဒုးပာ်ဟ့ၣ်ဒုး ပူဖိနီၤ ကွၢ်ဘၣ်တကိးလၢဒဲးထံၣ်နီၤ က့ၤလၢဒဲးလီၤနီၤ, တုၤလၢဒဲးနီၤ ပက့ၤဝံၤလီၤ, အံၤန့ၣ် ပထီၣ်တဖျၢၣ် ပက့ၤလီၤ ပတုၤလီၤတတီၤလီၤ, အိၣ်ဘှံးတတီၤတတီၤ, က့ၤလီၤယၤ တၢ်ကိၢ် က့ၤလီၤကျဲလၢဘိး, ဖျိဖျိဘျီလီၤ, တၢ်ကပၤမ့ၢ်ဧါ, ကွၢ်လၢဖျိဒီး, ကျဲအိၣ်ဘိးယီၤတဘၣ်ဝဲ ဝဲလွဲနၤ ခိၣ်ခံညီဘၣ်, ယီၤကျဲလၢအလီၢ်လီၢ်အံၤ, ကဲထံတိဝဲ, ကျဲပျီပှၤစၢၤကိၣ်ညါ, တၢ်လၢကျဲပျီမ့ၢ်ဘၣ်ဘိၣ်ဒီး, သးအီၤ, ဘၣ်ဘိၣ်ဘၣ်န့ၣ်ဘၣ် ဘၣ်ဝဲ, ပူဖိဖိဟဲက့ၤတုၤလၢဒဲးလံနီၤ, ပှၤကပၢပြးမး, ဟဲက့ၤတုၤလၢဒဲးနီၤ ကွၢ်လၢတၢ်အုၣ်တၢ်ခံးဘၣ်ပိာ်နီၤ, ယက့ၤထီၣ်ဘူးလၢဒဲးတကၠိၢ်နီၤ ပူဖိနီၤ, ဒီးပူဖိဒီး ဟဲက့ၤတုၤလၢဒဲးပူၤဒုနီၤ, ပှၤတၢ်ကိၢ်ဆါတရၢ ဘဲလီၤဆ့ကၤတဂၤဂၤလံ, အလၢဖဲန့ၣ် ဘဲလီၤဆ့ကၤယၤ, အလိၣ်ကဲလီၤနီၤ, တၢ်တဝံနီၤ, ပှၢ်မုာ်တပှၢ်နဟးလိာ်ကွဲဝဲ, အဝဲသ့ၣ်ဘီထံခိၣ်, ပသ့ၣ်သ့ၣ်ဟဲက့ၤတုၤလၢဒဲးလံနီၤ, တဖျါညါအံၤ, ပှၤလဲၤမုၢ်ဂီၤလၢပှၢ်ပူၤ, အကကၠီတကွံသၣ်နီၤ, တကွံသၣ်လဲၤလၢကွံကျိာ် ပူၤသ့ၣ်ဝဲသ့ၣ်ကိးဒံကိးဂၤနီၤ, မၤဘၣ်ဘၣ်ပှၤကညီဖိအံၤ, ကဘၣ်မၤယၤကဘၣ်အီၣ်ယၤအံၤလီၤ ကိးဒံကိးဂၤနီၤ, ဆူၣ်အိၣ်ချ့ကိးဒံကိးဂၤ, ဘံၣ်မုာ်ခိၣ်ဖှံ, သးပှၢ်ဂ့ၤ, ညါဘီၣ်ဂ့ၤ, မုၣ်ဂ့ၤခွါဂ့ၤ, ကိးဒံကိးဂၤ အိၣ်လၢယံၤအိၣ်လၢဘူးနီၤ, အဝဲန့ၣ်က့ၤအကလဲၤကီၢ်ကၠီ လဲၤပူဖိဖိလဲၣ်, လဲၤဃုအီၣ်သးကွံသၣ်ဒီး ဘၣ်က့ၤဃုအီၣ်သးကွံသၣ်နီၤ ပူဖိနီၤ, န့ၣ်ပုၢ်ဒ့မး ပုၢ်ဒ့မၤမနုၤဒၣ်, ကၣ်ဝူရှဲ နီၤ, ကၣ်ဝူရှဲနီၤ, ဝူရှဲ ဝူရှဲ, ဝူရှဲနီၤ ဝူရှဲနီ ၤ, ကွ့ရှဲနီၤ, လဲၤပူဖိလဲၤသးကွံသၣ် ကလဲၤလူဖံနသးကွံသၣ်မး ကွံသၣ်မ့ၢ်မံ လဲၤပူဖိနီၤ ပူဖိသးကွံသၣ်နီၤ ပူဖိဖိ, ကၠိဖိလံဘၣ်ထီၣ်လီၤ ထီၣ်ဆံၣ်နီၤသးပခိၣ်ကျၢၤကဲနီၤ, ယဲဒၣ် ပူသးကွံသၣ်, မ့ၢ်ဖီညၣ်, မ့ၢ်ဘၣ်ဖီညၣ်ကိၢ်, ဖီညၣ်ကိၢ်, ဖီညၣ်ကိၢ်လၢပညၣ်ကိၢ်ဒီး, ဒီးပူဖိနီၤ ကတ့ဝဲဒၣ်ဒ်တ့ဝဲဒၣ်ချၢဘၣ်နီၤ, ပအီၣ်တၢ်န့ၣ်ခီစွဲနီၤ, ဘၣ်ခီစွဲ တၢ်မၤပှၤဟဲကၠီ, ယပုၢ်ဒ့က့ၤမၤန့ၢ်နီၤ, ယပုၢ်ဒ့ဆီဆံး က့ၤမၤန့ၢ်ခီစွဲနီၤ ပူနီၤ, က့ၤမၤန့ၢ်စွဲ ပအီၣ်ဝဲခီစွဲနီၤ, ဟးလၢပှၢ်ကျါဒ်ဟးက့ၤ လဲၤလၢလီၤဘှံးနီၤ, တ့ဝဲဒၣ်တချၢဘၣ်နီၤ. ဘၣ်ဘၣ်လီၤလၢ ဘၣ်ဘၣ်လီၤ, မၤဟ့ၣ်လီၤ အိၣ်ဘၣ်လီၤ. အံၤ ဖုဘိဖိတၢ်ခါနီၤ အဝံၣ်မးနီၤ, အံၤတၢ်တခါ အဝံၣ်တပှၢ်, နီၢ်ဝၣ်ဆၢဆၢဆၢနီၤ ဖုဘိဖိနီၤ, ပလူၤပံၣ်ကၠိၤဆူလၢလီၤဘဲမ့ၢ်တကဲလၢၤဘၣ်နီၤ, အီၣ်ခီအီၣ်ခီစွဲနီၤ ဖုဘိနီၤ, တကၠိပုၢ်ဒ့ဆီဆံးကလဲၤက့ၤမၤန့ၢ်ခီစွဲနီၤ ဖုဘိဖိ, ခီစွဲလဲၤသုး လဲၤဖုဘိဖိလဲၣ်, လဲၤခုသးကွံသးဒ် ဘၣ်သးကွံသးခိၣ်နီၤ, လဲၤဖုဘိလဲၣ်မမါလဲၣ်, တၢ်န့ၣ်အိၣ်တဆံတဂၤဂၤ လဲၤထီၣ်ကစၢၢ်လီၤဘှံးလၢလံနီၤ, လီၤဘှံးလၢန့ၣ် အိၣ်တကဲ အိၣ်တဆံကဲနဂၤဘၣ်, ယၤနီၤ ထံနီၤဒၣ်, ဝံၣ်မးလဲၣ် ဖုဘိဖိ, ဝံၣ်နီၤ, တၢ်အိၣ်ဒံးဝံၣ်ဖိမံၤလၢာ်လီၤ, အလီၤ အလီၤ, ဒ်န့ၣ်မၤန့ၢ်ခီစွဲဝံၤလံနီၤ, မၤန့ၢ်ခီစွဲ, ခီစွဲမး, ခီစွဲ, ဘျၢလီၤ ဘျၢလီၤ ဘျၢလီၤ, ဘျၢလီၤ, ဘျၢဟံးဒ်ပပာ်မူမူတဂၤခီ ဝါလီၤ ဝါလီၤ, မၤလဲၤလၢပာ် မၤလဲၤလၢကျီမး, ဖုဘိနီၤ အီၣ်လီၤ အီၣ်လီၤ, နီၢ်တၢၢ်ဘၣ် ယၤလၢစုလီၤ, လဲၤဖုဘိလီၤ ခီစွဲ ခီစွဲ, လီၤဘဲန့ၣ် ပကအီၣ်ခီစွဲလီၤ အံၤ ခီစွဲ, အီၣ်ခီစွဲဒီး အီၣ်တက့ၢ်ကအီၣ်ကီန့ၣ်လီၤ, လၢခိးဘ့ၣ်ပူၤအီၣ်ဝံၣ်အီၣ်ဆၢ, အီၣ်န့ၣ်လီၤ အိၣ်လၢယိၤဘိ, အီၣ်လၢစုလီၤ, လဲၤဖုဘိလဲၣ် မ့ၢ်တၢ်ကမူၣ်, မ့ၢ်တၢ်ကမူၣ်ကဲ မ့ၢ်တၢ်သံသိ, မ့ၢ်တၢ်သံသိနီၤ ဖုဘိဖိန့ၣ်လၢခီစွဲတခါန့ၣ် တကွံာ်တၢ်ဝံၣ်လၢၤဘၣ်. သုးခိၣ်သ့ၣ်မုၢ်ပှၤတ့ၢ်ကွၢ်ဒီး တၢ်ဂၤအံၤတၢ်အဲၣ်တီနီၤ, အဲၣ်ဒိးဖဲမဟါလီၤ, အဲၣ်မါ, အဲၣ်မါဘၣ်ဒီးစူၣ်တလၢဘၣ်ဒီးဖိဖိဒၣ်လီၤ. တၢ်နါကွၢ်တၢ်ယၤ, ဘၣ်သးဟဲဒီးနအီကရၢနမူတၢ်လိၣ်နီၤ. အဝံၤဘၣ်မၤကဲ, မၤလဲၣ်, မၤဟီကနိး, ဒီးဒူၣ်, ဖုဒ့ဆီလီၤလီၤဘဲးတကဲ, မ့ၢ်ဒၣ် ဖုဝဲဖိနီၤ တၢ်လီၤဆီဒုးအိၣ်နီတမံၤဘၣ်နီၤ, ခီဆှၢ, မၤကတၢၢ်တၢ်မူ, ပတုဝဲသ့ၣ်, မၤဘၣ်ဝဲနီၤ မၤကတၢၢ်တၢ်မူလီၤနီၤ, အိၣ်လၢယံၤအိၣ်ဘူး အိၣ်ထံဂ့ၤ, ထံဂ့ၤကီၢ်စၢၢ်, ဒိၣ်ဆံး အိၣ်ဝဲနၢ်သး လိၤဝဲလၢပှ့ၤ ကိးလၢပှ့ၤ လိၤလၢဝဲၢ် ကိးလၢဝဲၢ် လိၤဝဲလၢငါဒီးကိးလၢငါ, လိၤဝဲလၢနီၢ် ပကိးလၢနီၢ်လီၤနီၤ ပူၤသ့ၣ်ဝဲသ့ၣ်, ကိးဒံကိးဂၤဒဲးနီၤ, နထံၣ်တၢ်အိၣ်မူဒီးမၤဘၣ်ဘၣ်, ပအီၣ်လိာ်ကွဲခီဆှၢနီၤ, ကိး like ကိး share နီၤ အိၣ်လၢယံၤအိၣ်ဘူး, ကိးဒံကိးဂၤ, သုသးပှၢ် သုသ့ၣ်ညါဘီၣ်, ဃ့လၢဘဲထံနမူန့ၣ်ဖီ ကိးဒံကိးဂၤဒဲး အိၣ်ဆူၣ်အိၣ်ချ့နီၤ, ဃ့လၢဘဲထံနမူန့ၣ်ဖီ, ဒီးပမုၢ်ခးဖီကိးဒံကိးဂၤနီၤ, အိၣ်ဆူၣ်အိၣ်ချ့, လၢလူၢ်အန့ၣ်မ့ၢ်အါဒီးကိးဒံကိးဂၤနီၤ. တၢ်ဘျုးဖးဒိၣ်ကိးဂၤဒဲးနီၤ, bye bye. Bye bye. တၢ်မ့ၢ်ဝိၤလီၤ,